စံးဘျုးဘၣ်က့ၤ တၢ်ထံၣ်တၢ်တီကစၢ်ကသးယွၤ ဒိၣ်မး လၢယန့ၢ်ဘၣ်တၢ်ဆၢကတီၢ် လၢတဟါညါအံၤလၢ ဖဲထံၣ်ဘၣ်လိာ်သးဒီးပပှၤကညီတဝၢ ဖဲအဝဲန့ၣ်တၢ်လီၢ်ဝဲန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး အဝဲန့ၣ် သုးခိၣ်စ့ဖိ တထံၣ်ဘၣ်အီၤယဲၢ်လံ နာ်က့ လၢပူၤကွံာ်ယဟဲတဘျီန့ၣ် ယထံၣ်ဘၣ်အီၤလၢ Minnesota ဒီးခဲကဲယထံၣ်ဒီးတဘျီဒီး မ့ၢ်ဝဲဒၣ် တၢ်ဘျုးတၢ်ဖှိၣ်ဒိၣ်မး တၢ်ဆိၣ်ဂ့ၤ ဒီးသုးခိၣ်ထူအဲၣ် ဒီးသုးခိၣ်ယိၤအ့လး ဒီးအဝဲန့ၣ် အဘိန့ၣ် ဖဲယဟဲတုၤဖဲအဝဲဟးနီၢ်စဲးယၤလၢကါ ဒီးပထံၣ်ဘၣ်စ့ၢ်ကီးန့ၣ် ပှၤတဘျုးဂၤလၢပူၤကွံာ်မၤသကိးတၢ် လၢပဟဲ ဒုးဘၣ်လၢတၢ်လီၢ်တတီၤညါအံၤ ဟဲထံၣ်လိာ်သး ဒီးလီၤဆီဒၣ်တၢ်လၢပှၤတဝၢခိၣ်နၢ်စ့ၢ်ကီး ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤအီၤ လၢအဝဲသ့ၣ်ကတဲာ်ကတီၤ တၢ်အိၣ်ဖှိၣ်တခါအံၤလၢပဂီၢ် ပကထံၣ်လိာ်သးအဂီၢ် ဒီးပှၤတဝၢ အဝဲန့ၣ်ပှၤလၢ ဟဲလၢတၢ်လီၢ်ယံၤသ့ၣ်တဖၣ် အဘူးသ့ၣ်တဖၣ် ခဲလၢာ်ခဲဆ့ လၢပာ်ဖှိၣ်ထီၣ်သးတနံၤညါအံၤ တဟါညါအံၤန့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤလၢပပှၤကလုာ်အဂီၢ်ဒီးတၢ်ဆိၣ်ဂ့ၤလၢ ပဝဲကိးဂၤဒဲးအဂီၢ်န့ၣ်လီၤ. ဒီးတၢ်လၢယအဲၣ်ဒိးတဲ တဟါညါအံၤန့ၣ် ဘၣ်ဃးဒီး တၢ်သဘျ့န့ၣ်လီၤ. တၢ်ရ့ဒိၣ်လၢပဝဲပှၤကညီဒီတကလုာ်အဂီၢ်န့ၣ် မ့ၢ်ဝဲဒၣ်တၢ်သဘျ့ဒီးပထံပကီၢ် တၢ်ရ့ဒိၣ်န့ၣ်န့ၣ်တအိၣ်ဘၣ်. ဒ်ပမ့ၢ်ပှၤတကလုာ်, ပှၤတကလုာ်ဖးဒိၣ်တဖု အါန့ၢ်ဒံး အကကွဲၢ် 10 ဘျဲၣ်, ဝဲပအိၣ်ဒီးတၢ်မုၢ်လၢ်ကွၢ်စိလၢ ပှၤကွဲၢ် 10 ဘျဲၣ်အံၤန့ၣ် မုၢ်တနံၤန့ၣ် ကဘၣ်အိၣ်ဒီးထံကီၢ်တၢ်သဘျ့လီၤ. ပမ့ၢ်အိၣ်လၢပှၤကလုာ်ဂၤအဖီလာ်န့ၣ် ပဒိၣ်ထီၣ်ထီထီၣ်တသ့ဘၣ်, တၢ်ကဘၣ် တၢ်ကဆီၣ်တံၢ်မၤနၢၤပှၤ, တၢ်ကဘၣ် တၢ်ကမၤနးမၤဖှီၣ်ပှၤထီဘိလီၤ. အဃိန့ၣ် ခိၣ်နၢ်လၢ ပျၢၤသ့ၣ်တဖၣ်, လၢအပူၤကွံာ်သ့ၣ်တဖၣ်, လၢအိၣ်ဒီးတၢ်ထံၣ်စိသ့ၣ်တဖၣ် ပာ်လီၤဝဲဒၣ်လၢ ဒ်ပမ့ၢ်ပှၤတကလုာ်အသိး, ဒ်ပမ့ၢ်ပှၤတကညီတဒူၣ်အသိးန့ၣ် ပထံပကီၢ်န့ၣ် အိၣ်ဒ်လၢအမ့ၢ်ဝဲဒၣ် မိၢ်ပၢ်ဖံဖုဟ့ၣ်သါဝဲန့ၣ် မ့ၢ်ဝဲဒၣ်ကီၢ်သူလ့ၤ, ဒီးပထံဖိကီၢ်ဖိန့ၣ် မ့ၢ်ဝဲဒၣ်ကီၢ်သူလ့ၤထံဖိကီၢ်ဖိဒီး ပသုးမုၢ်ဒိၣ်န့ၣ် မ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်လီၤ. လၢတၢ်န့ၣ်အဃိန့ၣ် ဒ်ပှၤတကလုာ်အသိး, ဒ်မိၢ်ပၢ်ဖံဖုဟ့ၣ်သါပှၤအသိး, ပတၢ်သဘျ့တအိၣ်ဘၣ်အဃိန့ၣ်ဒီး ပဂဲၤလိာ်လၢပတၢ်သဘျ့အဂီၢ်န့ၣ် အနံၣ် 70 ဘျဲၣ်လံ. အနံၣ် 70 ဘျဲၣ်န့ၣ် ပပှၤကလုာ်တလီၤမၢ်ဒံးဘၣ်, ပပှၤကလုာ်တဘၣ်တၢ်ကိးလၢပယီၤဒံးဘၣ်. ခီဖျိသးလၢပှၤအါဒံအါဂၤ အဲၣ်ဘၣ်ထံကီၢ် အဲၣ်ဘၣ်ပှၤကလုာ်အဃိန့ၣ် တူၢ်သံ တူၢ်ဟါမၢ်သး ဟ့ၣ်လီၤအသွံၣ်အထံ အစုအခီၣ်မဲာ်ချံ အက့ၢ်အဂီၤသ့ၣ်တဖၣ်. အဃိန့ၣ်န့ၣ် ပဝဲသ့ၣ်တဖၣ်န့ၣ် တဘၣ်တၢ်ကိးဝဲလၢပယီၤဖိဒံးဘၣ်. ပမ့ၢ်အိၣ်လၢထံလီၢ် ပမ့ၢ်လီၤမုၢ်ပြံပြါ ပအိၣ်လၢထံကီၢ်သၢဘ့ၣ်တဘ့ၣ် ပမ့ၢ်လီၤမုၢ်ပြံပြါ အိၣ်တၢ်လီၢ်တတီၤတတီၤတတီၤနာ်က့န့ၣ် ခီဖျိသးလၢ ပတၢ်ပၢၢ်ဆၢအိၣ်အဃိန့ၣ် ပဝဲသ့ၣ်တဖၣ်န့ၣ် ဘၣ်တၢ်ကိးဒီးလၢပှၤကညီဒံး. အဃိန့ၣ်န့ၣ် ပဘၣ်စံးဘျုးက့ၤ ပတၢ်ပၢၢ်ဆၢ, ဒ်ပမ့ၢ်ပှၤတကလုာ်အသိး, ကီမ့ၢ်ဂ့ၤ, ခဲမ့ၢ်ဂ့ၤ, နးမ့ၢ်ဂ့ၤ, ဖှီၣ်မ့ၢ်ဂ့ၤ, တၢ်လၢပမိၣ်န့ၢ်သးလီဒိၣ်ကတၢၢ်န့ၣ်မ့ၢ်ဝဲဒၣ် ပထံပကီၢ်ပတၢ်သဘျ့ဒီးပတၢ်ပၢလီၤသးန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ကီမ့ၢ်ဂ့ၤ, နးမ့ၢ်ဂ့ၤ, ခဲမ့ၢ်ဂ့ၤ, မ့ၢ်ဘၣ်သံမ့ၢ်ဂ့ၤ, မ့ၢ်ဘၣ်ဟ့ၣ်လီၤသွံၣ်ထံသးသမူမ့ၢ်ဂ့ၤန့ၣ် ပတပျံၤဘၣ်. တၢ်လၢပပျံၤဒိၣ်ကတၢၢ်န့ၣ် ပဘၣ်ကဲပှၤကုၢ်လီၤစိၤလီၤထီ, ပှၤလၢခံတစိၤဖိသၣ်, ပဖိဒံဖိသၣ် ပဖိပလံၤသ့ၣ်တဖၣ်န့ၣ် ကဘၣ်ကဲပှၤကုၢ်န့ၣ် တအဲၣ်ဒိးထံၣ်လၢၤဘၣ်. ဆၢကတီၢ်ဝဲလၢပစိၤပထံၣ်ဘၣ်လီၤ. ပှၤကညီသ့ၣ်တဖၣ် ဘၣ်ဒုးလၢအကစၢ်ထံကီၢ်အဂီၢ် ဘၣ်ဂုာ်ဟံးန့ၢ်တၢ်သဘျ့, ပှၤအါဒံအါဂၤဘၣ်သံဘၣ်ပှၢ် ဒူဖိသဝီဖိ ဘၣ်ဃ့ၢ်ထီၣ်ဘၣ်ကဲထီၣ်, ပှၤဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိးလၢပှၢ်ပူၤ ကီၢ်တလၢကူတလၢသ့ၣ်တဖၣ် ပထံၣ်ဘၣ်လၢပမဲာ်လီၤ. တၢ်ဒ်အံၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်ဖဲပစိၤဒီးကဝံၤဝဲဒၣ်ဖဲပစိၤ ဒီးပှၤလၢခံတစိၤန့ၣ် ကအိၣ်ဒီးတၢ်သဘျ့ ကအိၣ်ဒီးတၢ်ပာ်ကပၢလီၤအသးလၢအမ့ၢ်ယၤ ယကဲပှၤကညီန့ၣ် မ့ၢ်တစှၤဘၣ်န့ၣ် မ့ၢ်ဒၣ်တၢ်ပၢၢ်ဆၢဝဲန့ၣ်န့ၣ် ပတၢ်ဖံးတၢ်မၤလၢနၤယၤသ့ၣ်တဖၣ်န့ၣ် ပကဘၣ် ပမၤဝဲဒီးပကဘၣ်မၤဝံၤဖဲပစိၤလီၤ. ပှၤကွဲး 10 ဘျဲၣ် ပဟဲတုၤလၢ ပလီၤမုၢ်ပြံပြါ ခီဖျိသးလၢပတၢ်ပၢၢ်ဆၢအဃိန့ၣ် ပလီၤမုၢ်ပြံပြါလၢဟီၣ်ခိၣ်ချၢဒီဘ့ၣ်, ပဟဲတုၤလၢ အမဲရကၤတနီၤ လၢအီစထြ့လယါတနီၤ လၢ Canada တနီၤ လၢအဝဲန့ၣ် Europe တနီၤ ရၤလီၤသးတကုာ်ဟီၣ်ခိၣ်ချၢ, ဒီးပပှၤကလုာ်န့ၣ် တမ့ၢ်တၢ်လၢအစှၤဘၣ်. ဆၢကတီၢ်ခဲခဲအံၤန့ၣ် ဒ်သိးပကန့ၢ်က့ၤပထံပကီၢ်ပတၢ်သဘျ့န့ၣ် မူဒါအိၣ်ဝဲလၢနၤယၤသ့ၣ်တဖၣ်အစုပူၤခဲလၢာ်လီၤ. တၢ်သဘျ့န့ၣ်မ့ၢ်ဝဲဒၣ်ပှၤဒီတကလုာ်တၢ်ဖံးတၢ်မၤလီၤ. တမ့ၢ်ပှၤတဂၤခံဂၤတၢ်မၤဘၣ်. တမ့ၢ်ပှၤတအဖွဲ့အစည်းတခါခံခါတၢ်မၤဘၣ်. မ့ၢ်ပှၤဒီတကလုာ်တၢ်မၤ. ပှၤဒီတကလုာ်တၢ်မၤန့ၣ် စးထီၣ်လၢခိၣ်နၢ်, စးထီၣ်လၢသူၣ်က့သးပှၢ်, စးထီၣ်လၢဖိဒံဖိသၣ်, စးထီၣ်လၢ youth, စးထီၣ်လၢဖိဒံဖိသၣ် လၢခါလၢခံစိၤသ့ၣ်တဖၣ်န့ၣ် ပဝဲကိးဂၤဒဲးလၢပသနၢၣ်သနၢၣ်န့ၣ် ပကဘၣ်ဂုာ်ကျဲးစၢးမၤလၢပထံပကီၢ်ဒီးပတၢ်သဘျ့အဂီၢ်လီၤ. မတဂၤမးတဟဲ ဟံးဒီးမၤန့ၢ်ဝဲန့ၢ်ဘၣ်. ကဟ့ၣ်လီၤဝဲခီလီန့ၣ် ဟ့ၣ်လီၤဝဲတန့ၢ်ဘၣ်. တဟ့ၣ်လီၤဝဲဘၣ်, ဟ့ၣ်လီၤဝဲတသ့ဘၣ်. လၢတၢ်န့ၣ်အဃိန့ၣ် ယတဲထီဘိလီၤ, freedom is not free. တၢ်သဘျ့န့ၣ် တမ့ၢ်နမၤန့ၢ်အီၤခီလီန့ၢ်ဘၣ်. ပှၤဘၣ်ဒုးန့ၢ်အီၤလၢပှၤသွံၣ်ပှၤထံ, ပှၤကဘၣ်ဂုာ်ကျဲးစၢးန့ၢ်အီၤ, ပှၤကဘၣ်အိၣ်ဒီးတၢ်ထံၣ်လၢစိ, ပာ်ဖှိၣ်လိာ်သးအိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်သူၣ်ဒူသးဒူ. မၤတၢ်ပၢဆှၢန့ၣ် တၢ်ဃူတၢ်ဖိးအိၣ်လံ, တၢ်သူၣ်ဒူသးဒူစ့ၢ်ကီးကဘၣ်အိၣ်လီၤ. တၢ်သူၣ်ဒူသးဒူမ့ၢ်တအိၣ်ဘၣ်န့ၣ် တၢ်ဘၣ်တဲတဘူၣ် တၢ်တဘၣ်ဒီး အိၣ်ဒ်န့ၣ် အဝဲန့ၣ်န့ၣ် ပတၢ်ပၢဆှၢတုၤလၢတၢ်မၤနၢၤဖီတၢၣ်တသ့နီတဘျီဘၣ်. ဒီးတၢ်လၢပဂဲၤဆၢထၢၣ်ခဲခဲအံၤန့ၣ် ပထံၣ်လၢပကဘၣ်ကွၢ်ဆၢၣ်မဲာ်ဒီးဒုၣ်ဒါလၢအအၢအသီတဖုအံၤန့ၣ် ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် တၢ်ဆၢကတီၢ်အဂ့ၤကတၢၢ်လၢ နၤယၤသ့ၣ်တဖၣ်လၢပကဟံးက့ၤပတၢ်ခွဲးတၢ်ယာ်လီၤ. ဟီၣ်ခိၣ်ချၢဒီဘ့ၣ် ထံၣ်ဝဲလၢ သုးမီၤစိရိၤတၢ်ကရၢကရိအံၤန့ၣ် မ့ၢ်အိၣ်ဒံးလၢ ကီၢ်လၢပအိၣ်တဘ့ၣ်ပူၤန့ၣ် တမ့ၢ်တၢ်ညီဘၣ်. အဃိန့ၣ် ထံချၢကီၢ်ချၢဒီးထီဒါဝဲဒၣ်သုးမီၤစိရိၤ, ထီဒါဝဲဒၣ်ကလုာ်ဒူၣ်စိ အတၢ်ပၢတၢ်ပြး, ပယီၤဖိနာ်က့ၤထီဒါ, ပှၤကလုာ်ဒူၣ်ဖိနာ်က့ၤထီဒါ, ဒီးပဝဲသ့ၣ်တဖၣ် ပဂုာ်ကျဲးစၢး ဟံးန့ၢ်ဒ်သိးလၢပကန့ၢ်တၢ်သဘျ့ ပန့ၢ်ထံပကီၢ်ဝဲန့ၣ်လီၤ. ပတၢ်ဂံၢ်တၢ်ဘါအိၣ်ဖဲလဲၣ်, တနီၤနီၤကသံကွၢ်ဝဲ, ပဝဲတုၤလၢပှၤထံပှၤကီၢ်လံ, ပတၢ်ဂံၢ်တၢ်ဘါအိၣ်ဖဲလဲၣ်, ပအိၣ်တီၢ်ထဲလၢ ကီၢ်သူလ့ၤအပူၤ, ဒီးပယီၤသ့ၣ်တဖၣ်အိၣ်တၢ်လီၢ်, ပအိၣ်တတီၤ ပယီၤအိၣ်တတီၤ ပအိၣ်တတီၤ ပယီၤသ့ၣ်တဖၣ်အိၣ်ပှဲၤလီၤ. နကွၢ်လၢသုးက့ 5 တပၤ ပယီၤဆီလီၤသးပှဲၤလီၤ, ကွၢ်လၢသုးက့ 6 တပၤ ပယီၤဆီလီၤသးပှဲၤလီၤ, ကွၢ်လၢသုးက့ 7 တပၤ ပယီၤဆီလီၤသးပှဲၤလီၤ. ပတၢ်ဂံၢ်တၢ်ဘါအိၣ်ဖဲလဲၣ်, တနီၤနီၤကဆိကမိၣ်သံကွၢ်ဝဲ, ပတၢ်ဂံၢ်တၢ်ဘါန့ၣ်အိၣ်လၢပထံပကီၢ်ဖိလီၤ. တၢ်လီၢ်ဖဲပထံပကီၢ်ဖိအိၣ်တတီလၢ်လၢ်န့ၣ် မ့ၢ်ဝဲဒၣ်ပတၢ်ဂံၢ်တၢ်ဘါလီၤ. ဒီးဆၢကတီၢ်ခဲခဲအံၤန့ၣ် ပမ့ၢ်ကွၢ်န့ၣ် စစ်ကောင်စီန့ၣ် အဂံၢ်အဘါတအိၣ်ဒ်သိးလၢညါလၢၤဘၣ်. သုးမီၤစိရိၤဝဲန့ၣ် လၢအပူၤကွံာ်နထီၣ်န့ၢ်တၢ်လီၢ်န့ၣ် ဟဲက့ၤထီၣ်တဖိတဘျီဃီ အတခီညါအသးဘၣ်, အတမၤဟးဂီၤမဲာ်သၣ်ဘၣ်. ခဲကနံၣ်အံၤန့ၣ် ခီဖျိသးလၢအတၢ်ဂံၢ်တၢ်ဘါတအိၣ်ဘၣ်အဃိန့ၣ် ပှၤထီၣ်န့ၢ်တၢ်လီၢ်ဝံၤဘၣ် ဟဲက့ၤထီၣ်ဝဲတညီလၢၤဘၣ်, တန့ၢ်လၢၤဘၣ်, တဒ်သိးလၢညါလၢၤဘၣ်. အလိၣ်လၢဘၣ်ပာ်ဖှိၣ်လိာ်သး, မၤဃူဃူ, ဂဲၤဆၢထၢၣ်ဒူဒူ, တၢ်မ့ၢ်တဘၣ်ဘၣ်န့ၣ် ဘၣ်ဂဲၤဆၢထၢၣ်တဲဘၣ်မၤသကိး, ကဲထီၣ်က့ၤကီၢ်သူလ့ၤ သုးမုၢ်ဒိၣ်တၢ်ဂံၢ်တၢ်ဘါ, တနံၣ်ခံနံၣ်တအါဘၣ်. ပမၤတၢ်ခဲကနံၣ်အံၤန့ၣ် တမ့ၢ်တၢ်မံမီၢ်တခါလၢအကဲထီၣ်သးတသ့ဘၣ်တမ့ၢ်ဘၣ်. တၢ်တခါလၢအကဲထီၣ်သးသ့, ဒီးတၢ်တခါလၢအကြၢးကဲထီၣ်သး, ပှၤအကကွဲၢ် 10 ဘျဲၣ်န့ၣ် ကြၢးအိၣ်ဒီးတၢ်သဘျ့တၢ်ခွဲးတၢ်ယာ်, ကြၢးအိၣ်ဒီးထံကီၢ်တၢ်လီၢ်တၢ်ကျဲ, ကြၢးအိၣ်ဒီးတၢ်ပာ်ပနီၣ်အီၤ ဒ်ပှၤတကလုာ်အသိး. ပမ့ၢ်ကွၢ်လၢထံကီၢ်အိၣ်မုၢ်ဂၤသ့ၣ်တဖၣ်လၢအန့ၢ်တၢ်သဘျ့န့ၣ် အိၣ်အါဘ့ၣ်လီၤလၢနီၣ်ဂံၢ်တဂၤန့ၣ်ဝဲ. ဘၣ်မနုၤအဃိလၢအဝဲသ့ၣ်မၤဝဲန့ၣ်လဲၣ်. ခိၣ်သၣ်ချံအိၣ်ခံဖျၢၣ်ဧါ, အမဲာ်သၣ်ချံအိၣ်လွံၢ်တိၢ်ဧါ. တမ့ၢ်ဘၣ်. ခီဖျိသးလၢအဝဲသ့ၣ်တၢ်ဂုာ်ကျဲးစၢး, ခီဖျိသးလၢအဝဲသ့ၣ်တၢ်မိၣ်န့ၢ်သးလီ, ယကဲပှၤတကလုာ် ယဘၣ်မၤန့ၢ်ယထံယကီၢ်လီၤတၢ်ဒ်န့ၣ် အိၣ်လၢသးက့ၢ်ပူၤအဃိန့ၣ်, အဝဲသ့ၣ်အိၣ်ဒီးထံကီၢ်, အဝဲသ့ၣ်အိၣ်ဒီးအတၢ်ပၢလီၤသးဒၣ်ဝဲလီၤ. ပှၤမၤအီၤတညီဘၣ်. ဝဲစ့ၢ်ကီး ပှၤကွဲၢ် 10 ဘျဲၣ် ပမ့ၢ်နာ်လၢ ပဝဲသ့ၣ်တဖၣ်န့ၣ် ကြၢးအိၣ်ဒီးထံကီၢ် ကြၢးအိၣ်ဒီးတၢ်သဘျ့န့ၣ် ပထံပကီၢ်ပတၢ်သဘျ့န့ၣ်အိၣ်လီၤ. နာ်က့ ပထံပကီၢ်ကအိၣ်ဧါ, ပထံပကီၢ်တအိၣ်ဧါ, ပကကဲပှၤကုၢ်ဂၤန့ၣ် ဒိးသန့ၤထီၣ်သးလၢပတၢ်ဆၢတဲာ် နမ့ၢ်အဲၣ်ဒိးကဲပှၤကုၢ်န့ၣ် နဘၣ်ဆိကမိၣ်တၢ်ဒ်သိးကုၢ်တဂၤလီၤ. နမ့ၢ်အဲၣ်ဒိးကဲပှၤသဘျ့န့ၣ် နဘၣ်ဆိကမိၣ်တၢ်ဒ်သိးပှၤသဘျ့ဖိတဂၤလီၤ. နမ့ၢ်ဆိကမိၣ်လၢပယီၤအံၤ ပဒုးတနၢၤဘၣ်, ပပှၤကလုာ်အံၤန့ၣ် လီၤမုၢ်ပြံပြါ, တၢ်စုကဝဲၤတအိၣ်ဘၣ်, နမ့ၢ်ဆိကမိၣ်ကန့ၣ် ထီဘိန့ၣ် နကဘၣ်ကဲဒုၣ်ဒါပျဲၢ် ပယီၤကုၢ်ပယီၤပှၤလီၤ. နမ့ၢ်ဆိကမိၣ်လၢပပှၤကလုာ်န့ၣ် ရၤလီၤသးဟီၣ်ခိၣ်ချၢဒီဘ့ၣ် မ့ၢ်ပဂံၢ်ပဘါလီၤ. စစ်ကောင်စီသ့ၣ်တဖၣ်န့ၣ် အိၣ်တီၢ်က့ၤစှၤလီၤတအါဘၣ်. ဒီးပှၤလၢအလဲၤကျဲတဘၣ်ဘၣ်သ့ၣ်တဖၣ်န့ၣ် ပတပီၢ်လၢအခံဘၣ် ပကလဲၤလၢကျဲလၢအဘၣ်. ပမ့ၢ်ဂဲၤဆၢထၢၣ်ဃူဃူဒူဒူလၢပတၢ်မိၣ်န့ၢ်သးလီၤ ပလီၢ်ကီၢ်ပထံပကီၢ်ပတၢ်သဘျ့လီၤ. ပမ့ၢ်ဂဲၤဆၢထၢၣ်ဃူဃူဒူဒူယါန့ၣ်န့ၣ် ပထံပကီၢ်န့ၣ် အိၣ်လီၤ တမ့ၢ်တၢ်မံမီၢ်ဘၣ်. မုၢ်တနံၤန့ၣ် ပကအိၣ်ဒီး ပတၢ်တီခိၣ်ရိၣ်မဲ, ပကအိၣ်ဒီးထံဆၢကီၢ်ဆၢ, ပကအိၣ်ဒီးပဒိၣ်ပပှၢ်, ပကအိၣ်ဒီးသုးမုၢ်သံၣ်ဘိ, ပမ့ၢ်ဟးလၢပှၤထံပှၤကီၢ်သနာ်က့န့ၣ် ပကအိၣ်ဒီး အဝဲန့ၣ် passport, ကီၢ်သူလ့ၤ passport. တနီၤနီၤဒီး ပပှၤကလုာ်အါ, ပဘၣ်ပီန့ၣ် ဘၣ်အိၣ်တပယီၤ မ့ၢ်ပဂဲၤဆၢထၢၣ်တန့ၢ်ဘၣ်. တၢ်ကွၢ်တလီၤဂ့ၤပှၤကလုာ်, တၢ်ဆိကမိၣ်ဆံးလီၤဂ့ၤသး, တၢ်ဆိကမိၣ်လၢပှၤကညီန့ၣ် ပၢထံအီၣ်ကီၢ်တသ့ဘၣ်အဃိန့ၣ် ပဘၣ်ကဲပှၤကုၢ်ထီဘိလီၤ. အန့ၣ် 70 ဘျဲၣ်, တၢ်ထံၣ်လိာ်သးတဘျီတဘျီတဘျီ, တုၤလၢတၢ်ထံၣ်လိာ်သးတဘျီတဘျီန့ၣ် ဒုၣ်ဒါမ့ၢ်ကွဲန့ၢ်လၢန့ၣ်န့ၣ် လွဲလၢပယီၤအိၣ်လီၤ, လွဲလၢဒုၣ်ဒါအိၣ်တကပၤလီၤ. နကတဲဘၣ်တၢ်လၢစပွဲခိၣ်န့ၣ် ပဘၣ်ဟ့ၣ်လီၤသး, ပဘၣ်တူၢ်သံသး, ထံဖိကီၢ်ဖိဘၣ်စံၣ် ဘၣ်ဃ့မုၢ်ဟးဖျိး, ဘၣ်ဆိကမိၣ်, တုၤလၢတၢ်ခွဲးတၢ်ယာ်တုၤလၢစပွဲခိၣ်န့ၣ် ပဘၣ်တဲဒၣ်လၢပပှၤကလုာ်အဂီၢ်, ဘၣ်တဲဒၣ်လၢပထံပကီၢ်အဂီၢ်, တဲမ့ၢ်တန့ၢ်ဘၣ် ပဟဲက့ၤပာ်ဖှိၣ်လိာ်သးတဘျုး, အိၣ်ပှဲၤပှဲၤညါပဒုးပှၤကညီန့ၣ်လီၤ. ပှၤမၤသံဝဲခဲလၢာ်မၤသံတန့ၢ်ဘၣ်, အဒိးသန့ၤသးလၢပတၢ်ဆိကမိၣ်လီၤ. တၢ်မၤနၢၤဒိၣ်ကတၢၢ်လၢပပှၤကလုာ် လၢမုၢ်မဆါတနံၤညါအံၤန့ၣ်, တၢ်မၤနၢၤဒိၣ်ကတၢၢ်န့ၣ်မ့ၢ်ဝဲဒၣ်ဖဲ ပှၤကညီသ့ၣ်ညါလီၤသးလၢယၤ ယကဲပှၤကညီဒီး ယအဲၣ်ဒိးယထံယကီၢ် ယအဲၣ်ဒိးတၢ်သဘျ့လီၤန့ၣ် တၢ်မၤနၢၤဒိၣ်ကတၢၢ်လီၤ. အဝဲန့ၣ်တၢ်မၤနၢၤဒိၣ်ကတၢၢ်လီၤ. တၢ်မၤနၢၤလၢတၢ်ဒုးပျီပူၤတခါခံခါ, တၢ်မၤနၢၤတၢ်န့ၣ်တမ့ၢ်ဒၣ် တၢ်မၤနၢၤဒိၣ်ကတၢၢ်န့ၣ် ယၤ ယကဲပှၤကညီ, ယကဘၣ်အိၣ်ဒီးယထံယကီၢ်ယတၢ်သဘျ့လီၤအဝဲန့ၣ် လၢတဂၤစုာ်စုာ်န့ၣ် တၢ်သးဒ်န့ၣ်မ့ၢ်အိၣ်လၢသးကံၢ်ပူၤန့ၣ် မ့ၢ်ဝဲဒၣ် the greatest victory in the Karen history လၢပှၤကညီအတၢ်အိၣ်မူပူၤန့ၣ် မ့ၢ်တၢ်မၤနၢၤအဒိၣ်ကတၢၢ်လီၤ. လၢတၢ်န့ၣ်အဃိန့ၣ် လီၤဆီဒၣ်တၢ်ဖဲတုၤလၢကီၢ်တဘ့ၣ် ကီၢ်တဃာ်, ယဲန့ၣ်ခီဖျိသးလၢယဟဲအိၣ်ဘၣ်ကၠိလၢကီၢ်အမဲရကၤအဃိန့ၣ် ယဲယတၢ်ထံၣ် ယတၢ်ရဲၣ်တၢ်ကျဲၤန့ၣ် တဘျီဘျီန့ၣ် ပှၤတူၢ်လိာ်တသ့ဘၣ်, တဘျီဘျီန့ၣ် ပှၤဆိကမိၣ်တတုၤဘၣ်. ယတၢ်ရဲၣ်တၢ်ကျဲၤလၢယကရှဲနၢၤပယီၤ, ယကမၤနၢၤပယီၤန့ၣ် တဘျီတခီၣ်န့ၣ် ပှၤဆိကမိၣ်တတုၤဘၣ်. ပှၤဆိကမိၣ်တတုၤအဃိန့ၣ် တဘျီတခီၣ်န့ၣ် ပှၤဟးတဲနၢ်ကၠိတၢ် ဘၣ်မနုၤအဃိလဲၣ် တၢ်လီၢ်တၢ်ကျဲလၢကီၢ်အမဲရကၤန့ၣ် မ့ၢ်ဝဲဒၣ် super power, ထံကီၢ်တဘ့ၣ်လၢပဆီလီၤသးညီ, ထံကီၢ်တဘ့ၣ်လၢနမၤ မ့ၢ်တပြီ နအိၣ်ထီၣ်တၢ်ကရၢကရိညီ, ထံကီၢ်တဘ့ၣ်လၢနဆီလီၤကီၢ်တဃာ်ဒီး နမၤစၢၤက့ၤနပှၤကလုာ်လၢတၢ်ကိးပူၤန့ၣ်ညီ, နမ့ၢ်အိၣ်လၢ Europe န့ၣ် တဒ်သိးဖဲဘၣ်, နကပှ့ၤကါတခိၣ်န့ၣ် တမ့ၢ်တၢ်ညီဘၣ်လၢ Europe န့ၣ်. အဝဲအံၤန့ၣ် နတၢ်ဂ့ၢ်ကျဲးစၢးဖီခိၣ် နပှ့ၤကါန့ၣ် နသူၣ်ထီၣ်ဟံၣ်န့ၣ် နဃုကျိၣ်ဃုစ့န့ၣ် နမၤစၢၤနပှၤကလုာ်န့ၣ် ဒီးဖိ သူၣ်စၢ်သးဘီၣ်လၢအဒိၣ်ထီၣ်သ့ၣ်တဖၣ်န့ၣ် မုၢ်တနံၤန့ၣ် အဝဲသ့ၣ်ကတဲန့ၢ်တၢ်လၢပဂီၢ်, We don't need other people, we need our forthcoming leaders here. ပှၤလၢအိၣ်ဖဲသ့ၣ်တဖၣ်န့ၣ် they will be a vocal voice for our people. အဝဲသ့ၣ်ကကဲဝဲဒၣ်တၢ်ကလုၢ်လၢ ပပှၤကညီသ့ၣ်တဖၣ်အဂီၢ်. လၢတၢ်န့ၣ်အဃိန့ၣ် ဆၣ်အဂ့ၤကတၢၢ် လၢပကသူၣ်ထီၣ်က့ၤထံကီၢ်, တၢ်ရဲၣ်တၢ်ကျဲၤလၢ ပှၤကညီဟဲတုၤဖဲဖဲန့ၣ် ပတဆိကမိၣ်ပတမံမီၢ်နီတဘျီဘၣ်. နၤတမံမီၢ် ယၤတမံမီၢ်ဘၣ်. ပအိၣ်လၢပှၢ်ပူၤ ပကဟဲဘၣ်လၢကီၢ်အမဲရကၤ ပကဟဲထီၣ်ကၠိတမံမီၢ်ဘၣ်. ပပှၤဒီဒူၣ်ဒီထၢကဟဲတုၤလၢကီၢ်အမဲရကၤပူၤ ကဟဲဆီလီၤဟံၣ်အဃီ ကမၤစၢၤဘၣ်က့ၤပှၤကလုာ် ပတမံမီၢ်ဘၣ်. ဒ်ပလုၢ်ပထါအိၣ်ဝဲအသိးလီၤ. ကညီမိၢ်ဖိ ဒိၣ်စိဒိၣ်စိလၢယွၤအဒိၣ်အဃိ တၢ်ရဲၣ်တၢ်ကျဲၤန့ၣ်ပှၤခဲလၢာ်လီၤ. ပထံပကီၢ်န့ၣ်မ့ၢ်ဝဲဒၣ်ကီၢ်သူလ့ၤ, ကီၢ်တၢ်လၢကီၢ်သူလ့ၤန့ၣ် land without people, ထံကီၢ်တဘ့ၣ်လၢတၢ်သူၣ်ဖှံမီၢ်ကျၢ်တအိၣ်ဘၣ်. Black spot, no black spot, ကီၢ်သူလ့ၤ Holy Land, တၢ်လၢကီၢ်သူလ့ၤန့ၣ် Holy Land, လၢတၢ်ကတဲာ်ကတီၤန့ၣ် တၢ်ထံတၢ်တီကတဲာ်ကတီၤပာ်န့ၢ်အီၤလၢမုၢ်တနံၤန့ၣ် ပှၤကညီဒိၣ်စိဒိၣ်စိလၢယွၤအဒိၣ်အဃိဒီး ပကအိၣ်ဘၣ်လၢပထံပကီၢ်လၢမ့ၢ်ဝဲဒၣ်ကီၢ်သူလ့ၤ တၢ်ဟ့ၣ်သါလၢနၤဒီးယၤသ့ၣ်တဖၣ်အဂီၢ်, လ လၢတၢ်န့ၣ်အဃိန့ၣ် တုၤလၢပအိၣ်လၢ super power ထံကီၢ်န့ၣ် ပပှၤကလုာ်ရၤလီၤသးပှဲၤအံၤန့ၣ် ဆူမဲာ်ညါခီအနံၣ် 10 န့ၣ် ကအါထီၣ်ထဲလဲၣ်န့ၣ် ဘၣ်ဆိကမိၣ် ပှၤသူဟဲလၢကီၢ်အမဲရကၤန့ၣ် ဟဲဒ်သိးကုၢ်လီၤ. လၢခံအိၣ်ဘၣ်မးကဲထီၣ်ဝဲဒၣ်အမဲရကၤကီၢ်ခိၣ်သ့ၣ်, ဝဲပတဟဲဒ်သိးကုၢ်ဘၣ်, ပဟဲဒ်သိးပှၤဘၣ်ဆိၣ်ဂ့ၤတဒူၣ်, ပဟဲတဖိတလံၤ တမ့ၢ်ပှၤဆါအီၣ်ဝဲဘၣ်. ပဆီလီၤသး, အဒိးသန့ၤထီၣ်သးလၢပတၢ်ရဲၣ်ကျဲၤစၢၤဒီးဖိလံၤသ့ၣ်တဖၣ် အတၢ်မုၢ်လၢ်ကွၢ်စိ ဆူမဲာ်ညါခီတခီ ကဆီလီၤသးလၢကီၢ်တဘ့ၣ်အပူၤ, ဒီးပဟံးတၢ်ကူၣ်ဘၣ်ကူၣ်သ့ ဒီးပကက့ၤပၢဂ့ၤပြးက့ၤတၢ် လၢထံဖိကီၢ်ဖိအိၣ်ဒီးတၢ်သူၣ်မံသးမုာ် လၢတၢ်န့ၣ်အဃိန့ၣ် ဆၢကတီၢ်ခဲအံၤန့ၣ် မ့ၢ်တၢ်ခွဲးတၢ်ယာ်ဂ့ၤတၢၢ်လီၤ. မ့ၢ်တၢ်ခွဲးတၢ်ယာ်ဂ့ၤတၢၢ်လၢပကမၤန့ၢ်က့ၤပထံပကီၢ်ပတၢ်သဘျ့, ဆၢကတီၢ်ဘၣ်လံ, ဆၢကတီၢ်တုၤလံ, ဖိလံၤတနီၤ အိၣ်ဒီးတၢ်ကူၣ်ဘၣ်ကူၣ်သ့လံ, မိၢ်ပၢ်တနီၤဆီလီၤဟံၣ်ဃီ ဘၣ်ထီၣ်လံ, လၢနံၣ် 10 ဘျဲၣ်အတီၢ်ပူၤ, ဒီးနၢ်သပှၢ်ကတၢၢ်တၢ်ဆိၣ်ဂ့ၤန့ၣ် ကတုၤအိၣ်က့ၤပပှၤကလုာ်လီၤ. ဒီးပဆီလီၤသးတဖၣ်အံၤန့ၣ် မ့ၢ်ဝဲဒၣ် basic အဂ့ၤကတၢၢ်လီၤ. ဘၣ်မနုၤအဃိလၢယတဲ basic အဂ့ၤကတၢၢ်လၢပကကါထီၣ်ကွၢ်ဆူမဲာ်ညါခီန့ၣ်, တၢ်လီၢ်ဝဲန့ၣ်မ့ၢ်ဝဲဒၣ် super power country, ကီၢ်အမဲရကၤလၢဟီၣ်ခိၣ်ချၢန့ၣ် number one, ဘၣ်ဃးလၢ administration, ဘၣ်ဃးလၢ education, ဘၣ်ဃးလၢ technology, ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢအဂၤသ့ၣ်တဖၣ်န့ၣ် ကီၢ်အမဲရကၤမ့ၢ် number 1 လီၤ. လၢတၢ်န့ၣ်အဃိန့ၣ် တၢ်ဂ့ၢ်အရ့ဒိၣ်သ့ၣ်တဖၣ်န့ၣ် ဒ်သိးလၢတၢ်ဂံၢ်တၢ်ဘါခဲလၢာ်ခဲဆ့န့ၣ် ကကဲထီၣ်ပတၢ်ဂံၢ်တၢ်ဘါန့ၣ် မူဒါအိၣ်ဝဲလၢနၤယၤသ့ၣ်တဖၣ်အစုပူၤလီၤ. ပမ့ၢ်ပာ်ဖှိၣ်သးမၤကူကူန့ၣ်န့ၣ်လီၤ. အံၣ်စရ့လး ကဆၢထၢၣ်လၢကစၢ်ကီၢ်ကန့ၢ်န့ၣ် အ base အဘူၣ်ထိၣ်အိၣ်ဖဲ အပှၤ politician အိၣ်ဖဲလီၤ. ခိၣ်နၢ်လၢအရဲၣ်ကျဲၤန့ၣ်အံၣ်စရ့လး, လၢအဆိကမိၣ်တၢ်န့ၣ် အံၣ်စရ့လး, လၢအဆှၢလီၤပှၤကူၣ်ဘၣ်ကူၣ်သ့ က့ၤမၤစၢၤက့ၤပှၤကလုာ် အိၣ်ဖဲလီၤ. အခိၣ်နၢ်လၢအဒိၣ်ဒိၣ်သ့ၣ်တဖၣ်န့ၣ် အဃိန့ၣ် စးထီၣ်တနံၤညါအံၤဆူညါန့ၣ် ပတဆိကမိၣ်တၢ်ဒ်သိးလၢညါဘၣ်. တၢ်ဒုးမဲာ်တၢ်အိးထီၣ်သးလၢပပှၤကလုာ်လၢအသီတဘ့ၣ်ဒံး. We have a new front. We have a new front to fight, not only inside the border area. တမ့ၢ်ထဲလၢကီၢ်ဆၢလီၤဘၣ်. We have a new front to fight. We need everyone. ပလိၣ်ဘၣ်ပှၤကိးဂၤဒဲး, သူၣ်စၢ်သးဘီၣ်ခိၣ်နၢ်, ဖိဒံဖိသၣ်, ပှၤသူၣ်စၢ်သးဘီၣ်, ပှၤလၢအဖျိထီၣ်သ့ၣ်တဖၣ်, we need everyone to fight in another front. ယတဲလၢအပူၤကွံာ်လံ ပှၤတထံၣ်ဘၣ် ပှၤတဆိကမိၣ်ဘၣ်. We have opened up a new front here to fight. We need politicians. We need doctors. We need organizing leaders to put everybody together. လၢပာ်ဖှိၣ်ဝဲခဲလၢာ်ခဲဆ့. ဘၣ်မနုၤအဃိလဲၣ်, လၢအပူၤကွံာ်ပဟဲ လၢကီၢ်တဘ့ၣ်ပူၤန့ၣ် ပဟဲဒ်သိးလၢ ပဟဲပိာ်ဝဲဒၣ်ဒ်သိးလၢ ပှၤဂၤခံ, နာ်က့န့ၣ် တၢ်ခွဲးတၢ်ယာ်တအိၣ်လၢပကတဲတၢ်ဘၣ်. ပှၤဟဲပှၤ passport တအိၣ်ဘၣ် ပှၤဘၣ်မၤန့ၢ်ဝဲ မၤခိၣ်နၢ်လၢဂၤဟဲ, လဲၤလၢ New York လဲၤလၢ Washington လဲၤလၢ အဝဲန့ၣ် Capitol လဲၤ lobby, lobby န့ၣ် နတဲတၢ်တချုးဘၣ်. ပှၤတဲလၢပှၤဂၤဂ့ၢ်လီၤ, ပှၤတဲလၢ democracy ဂ့ၢ်လီၤ, လၢပှၤကညီဂ့ၢ်တဲတသ့ဘၣ်. အဃိန့ၣ် ဆၢကတီၢ် we have the right time, we have the right people, the right time, ဒီးပပှၤကလုာ် ပှၤလၢအဖျိထီၣ်ကၠိသ့ၣ်တဖၣ် မ့ၢ်ကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ်, မ့ၢ်ကတိၤန့ၢ်ခဲတၢ်လၢပဂီၢ်, တလိၣ်လၢခိၣ်နၢ်လၢနကဟဲဘၣ်. သးစၢ်လၢပဆီလီၤတၢ်ကရၢကရိဖဲန့ၣ် လဲၤတဲန့ၢ်ခဲတၢ်လၢပဂီၢ်သ့လီၤ. They can talk to the congressman, they can talk to the senators, they can talk to the American government, they can expose themselves. လၢတၢ်န့ၣ်အဃိန့ၣ်န့ၣ် ယတၢ်ရဲၣ်တၢ်ကျဲၤလၢအပူၤကွံာ်ယဟဲ လဲၤလၢ White House တဘျီ, ခံဘျီ, သၢဘျီ, အိၣ်ဒီးတၢ်ရဲၣ်တၢ်ကျဲၤလၢပတီၢ်. White House အမဲာ်ညါန့ၣ်မ့ၢ်ဝဲဒၣ်မဲာ်ထံကလၤလၢဟီၣ်ခိၣ်ချၢဒီတဘ့ၣ်လီၤ. နလဲၤပျးထီၣ်နသးဖဲန့ၣ် နပာ်ဖျါထီၣ်နတၢ်မိၣ်န့ၢ်သးလီန့ၣ် ဟီၣ်ခိၣ်ချၢဒီတဘ့ၣ်ထံၣ်လီၤ. နမ့ၢ်အိၣ်လၢပှၢ်ပူၤ နခး RPG လၢတၢ်လၢကထိ ပှၤတသ့ၣ်ညါနၤဘၣ်. လၢတၢ်န့ၣ်အဃိန့ၣ် ယတဲ new front open up for us to fight. လၢပကမၤန့ၢ်ပထံပကီၢ် ပတၢ်မိၣ်န့ၢ်သးလီလၢနၤယၤသ့ၣ်တဖၣ်န့ၣ် မ့ၢ်ဒၣ်ပထံပကီၢ်ပတၢ်သဘျ့လီၤ, တၢ်ဂၤတအိၣ်ဘၣ်. ပမ့ၢ်တအိၣ်ဒီးပထံပကီၢ်ပတၢ်သဘျ့ဘၣ်န့ၣ် ပှၤပာ်ဝဲဒ်သိးကုၢ်လီၤ. ပှၤပာ်ဝဲဒ်သိးလၢပှၤတကျၢၤသံဘၣ်လီၤ. ပှၤတပာ်ဝဲလၢစရီပူၤဘၣ်. လၢတၢ်န့ၣ်အဃိန့ၣ် တၢ်ဒုးနဲၣ်တၢ်လၢအသီတခါအံၤန့ၣ် ပဝဲကိးဂၤဒဲးပနၢ်လီၤမၤစၢၤလၢပနၢ်တနၢ်ဒီး ပဒုးန့ၢ်တၢ်လၢပပှၤကလုာ်အဂီၢ်သ့လီၤ. ဘၣ်မနုၤအဃိလဲၣ်န့ၣ် တၢ်ဒုးလၢန့ၣ်တဖၣ်န့ၣ် အိၣ်ဒီးပှၤဒူဘၣ်ဖိသ့ၣ်တဖၣ်လၢအဒုးတြီဆၢကဒူကယာ်ထံဖိကီၢ်ဖိန့ၣ်အိၣ်လံ. လၢပှၤကတဲန့ၢ်ခဲဒၣ်လၢပဂီၢ်ဖဲဖဲအံၤန့ၣ် ကဘၣ်အိၣ်အဃိန့ၣ် အိးထီၣ်တၢ်ဒုးနဲၣ်တၢ်လၢအသီတခါ လဲၤတဘျီ ပလဲၤထဲပှၤကညီ, လဲၤခံဘျီ ပၣ်ဃုာ်ဒီး American ထံဖိကီၢ်ဖိ, လဲၤသၢဘျီတဘျီ ပၣ်ဃုာ်ဒီး university student လၢ White House န့ၣ် we need to be multiply more, more, more every year. We need to expand. ပဘၣ်ဒိၣ်ထီၣ်လဲထီၣ် တၢ်မၤလၢပမၤတခါန့ၣ်, ပလဲၤလၢ White House တဘျီ ပှၤအိၣ် 1 ကလး, ခံဘျီ 2 ကလး, သၢဘျီ 3 ကလး ပၣ်ဃုာ်ဒီး ပှၤသူ ပၣ်ဃုာ်ဒီးပှၤဝါပံၤ ပၣ်ဃုာ်ဒီး Mexican ပၣ်ဃုာ် We will talk about our cause. We will talk about our situation. We will talk about our freedom. Connect with other friends. ပာ်ဖှိၣ်လိာ်သးဒီးတံၤသကိးသကိးဖိ You can be our voice. They speak English fluently. They have to be useful for our people. ကိးနံၤဒဲး လၢပတၢ်အိၣ်မူပူၤန့ၣ် ဘၣ်ဆိကမိၣ်ထီၣ်က့ၤ ပှၤကလုာ်တၢ်လဲၤကျဲ, တၢ်ဖှီၣ်တၢ်နး, တၢ်ကီတၢ်ခဲ, မုၢ်ပှၢ်, ဖိလံၤ, ဖိလၢပှၢ်ပူၤ အိၣ်တလၢပူတလၢ ဘၣ်ဃ့ၢ်, ခဲခဲအံၤန့ၣ် လၢပှၤကညီဟီၣ်ကဝီၤန့ၣ် မ့ၢ်ဒၣ်တၢ်ဒုးပျီခဲလၢာ်လီၤ. ခီဖျိသးလၢဒုၣ်ဒါသ့ၣ်တဖၣ်န့ၣ် အဂံၢ်ဘါစှၤလီၤအသိးန့ၣ် သူဝဲဒၣ် jet fighter, သူဝဲဒၣ် bomber ဟဲခးနၤဆဲးမ့ၢ်သ့လီၤ, အိၣ်လၢတၢ်ဖီခိၣ်ဟဲလီၤခးလီၤနၤ. ပှၤမံလၢဟံၣ်ပူၤတအိၣ်ဘၣ်, နအိၣ်လၢဟံၣ်ပူၤန့ၣ် နစံၣ်လီၤတချုးဘၣ်မ့ၢ်ဟဲန့ၣ်. ဘၣ်မနုၤအဃိလဲၣ် supersonic သီၣ်ထီၣ်န့ၣ်တုၤလီၤလံ, သီၣ်ထီၣ်တုၤလီၤလံအဃိန့ၣ် ပှၤတအဲၣ်ဒိးမံလၢဟံၣ်ပူၤဘၣ်. တၢ်အိၣ်သးမ့ၢ်တဂ့ၤ ပှၤမံလၢပှၢ်, ပှၤမံလၢဆဲးတလဲညီပူၤလီၤ, ပှၤမံလၢတၢ်ပူၤလီၤ. ပတၢ်အိၣ်သးလၢတၢ်ကိးပူၤန့ၣ် ကန့ၣ် လၢတၢ်န့ၣ်အဃိန့ၣ် ပဝဲကိးဂၤဒဲးလၢတနၢၣ်လၢပထဲတနံၤညါအံၤန့ၣ် ပှၤကိးဂၤန့ၣ် နကကဲထီၣ်ကီၢ်သူလ့ၤသုးမုၢ်ဒိၣ်တၢ်ဂံၢ်တၢ်ဘါ, တမ့ၢ်ထဲလၢပှၤသးစၢ်လၢအဝဲန့ၣ်ဘၣ်. ပဒုးတၢ်ဒုးလၢအသီတခါ, ပဒုးတၢ်ဒုးလၢအဂၤတခါ, ပဒုးတၢ်ဒုးလၢအမဲာ်သၣ်လၢအဂၤတကပၤ လၢပဘၣ်ဆိကမိၣ် ဆှၢလီၤတၢ်မၤစၢၤ မ့ၢ်ဒၣ်တၢ်ဂံၢ်တၢ်ဘါလၢသုးမုၢ်သံၣ်ဘိအဂီၢ်, တဲကတိၤတၢ် ဖိလံၤသ့ၣ်တဖၣ်ကတိၤတၢ်ဒီး အဝဲ politician လၢအမဲရကၤ မ့ၢ်ဒၣ်တၢ်ဂံၢ်တၢ်ဘါတခါ, လၢ university တကပၤ ကဟဲထီၣ်ကၠိ ကဟဲထီၣ်သီအဂီၢ် မ့ၢ်ဒၣ်တၢ်ဂံၢ်တၢ်ဘါတခါ, ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဒၣ်ပတၢ်ဂံၢ်တၢ်ဘါတခါ, တၢ်ခဲလၢာ်ခဲဆ့န့ၣ် နဘၣ်ထံၣ်အီၤလၢ တၢ်ဂံၢ်တၢ်ဘါ Look at the bright side. ဘၣ်ကွၢ်လၢတၢ်ကပီၤတကပၤ, ဘၣ်ကွၢ်လၢတၢ်ကပီၤတကပၤ, တၢ်ခံးဒ် တၢ်တခါန့ၣ်အိၣ်ဒီး အလွဲၢ်ခံးတနီၣ်လၢာ်လီၤ. နနာ်က့ကွၢ်လၢတၢ်ကပီၤတကပၤ, ကွၢ်လၢပပှၤကလုာ်တၢ်ဂံၢ်တၢ်ဘါတကပၤ, ကွၢ်လၢပပှၤကလုာ်တၢ်ဂံၢ်ဆူၣ်တကပၤ, ကွၢ်လၢပပှၤကလုာ်တၢ်ပူၤတၢ်ဖိးတကပၤ, ပာ်ဖှိၣ်လီၤက့ၤသး အဲၣ်လီၤကွံလီၤသး, ဖုမ့ၢ်လီၤဃံၤ ဝဲဘီထီၣ်, ဝဲမ့ၢ်လီၤဃံၤ ဖုဘီထီၣ်, ဒီးမၤသကိးဃူဃူ, တၢ်မိၣ်န့ၢ်သးလီလၢပဝဲပှၤဒီတကလုာ် အတၢ်မိၣ်န့ၢ်သးလီန့ၣ်မ့ၢ်ဝဲဒၣ် ပှၤကညီကီၢ်လၢမ့ၢ်ဝဲကီၢ်သူလ့ၤ, ပှၤကညီကီၢ်လၢပမိၣ်န့ၢ်သးလီ, ဖဲန့ၣ်ဘၣ်ဒီးလၢခံတစိၤန့ၣ် ပဖိပလံၤသ့ၣ်တဖၣ်မ့ၢ်အိၣ်ဖဲအံၤန့ၣ် they will be proud of themselves. As a Karen, they will be proud of themselves as a nation. ပလဲၤခဲကဲန့ၣ် ဖိဒံဖိသၣ်လၢထီၣ်ကၠိသ့ၣ်တဖၣ် ခီဖျိသးလၢ ပတၢ်သဘျ့ပတၢ်ခွဲးတၢ်ယာ်ပထံပကီၢ်မ့ၢ်တအိၣ်ဘၣ်န့ၣ် ပှၤမ့ၢ်တဲ Where are you from? နဟဲဖဲလဲၣ်, ကတဲလၢ I don't know, maybe I'm from Burma. My mom used to tell me I'm from somewhere, somewhere at the border. No! Younger kids will say, I'm from ကီၢ်သူလ့ၤ. I have a country back home. I have my national flag. I come over here to stay, but I am ကီၢ်သူလ့ၤ citizen. I have dual citizenship, American citizenship and then ကီၢ်သူလ့ၤ citizenship. My country is called ကီၢ်သူလ့ၤ. ဖိဒံဖိသၣ်တဖၣ် သူၣ်စၢ်သးဘီတဖၣ် ပှၤလၢခံတစိၤတဖၣ် အမဲာ်တဆှးဘၣ်. လၢပူၤကွံာ်န့ၣ်မ့ၢ်လဲၤလၢကၠီၣ်တဲၣ်ကီၢ်, ပှၤမ့ၢ်သံကွၢ်နၤအံၤ คนนี้เป็นใคร หน้าเหมือนคนจีน မဲာ်သၣ်လီၤဂာ်လၢတရူးကဲးကဲး, တ့လီၤသးလၢပှၤကညီတဘူၣ်ဘၣ်, ပเป็นสิงคโปร์ တ့လီၤသးလၢ Singapore တ့လီၤသးလၢပှၤဂၤ Malaysia, နထံနကီၢ်တအိၣ်ဘၣ်န့ၣ် လီၤမဲာ်ဆှး, ဒီးပပာ်ကဖၢလၢသးတသ့စ့ၢ်ကီးဘၣ်. လၢတၢ်န့ၣ်အဃိန့ၣ် တဟါညါအံၤ, ခဲအံၤ, တနံၤညါအံၤ, နာ်သပှၢ်ကတၢၢ်လၢ ပဝဲသ့ၣ်တဖၣ်န့ၣ် ပအိၣ်ဒီးသးလၢကမၤန့ၢ်က့ၤ ပထံပကီၢ်လၢအမ့ၢ်ကီၢ်သူလ့ၤ, ဒီးပကပာ်ဖှိၣ်လိာ်သးဃူဃူ, ပဝဲခဲလၢာ်ခဲဆ့န့ၣ် ပမၤတၢ်သ့လၢကီၢ်သူလ့ၤအဂီၢ်, ပဝဲခဲလၢာ်ခဲဆ့န့ၣ် ပမ့ၢ်ကီၢ်သူလ့ၤအဖိအလံၤ, ဒီးပကသူၣ်ထီၣ်က့ၤပထံပကီၢ် ပတၢ်သဘျ့ လၢပစိၤအံၤန့ၣ် မ့ၢ်ဝဲဒၣ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါက့ၤပပှၤကလုာ်လၢအိၣ်လၢတၢ်လီၢ်ဖဲအံၤတဖၣ်ကိးဂၤဒဲးန့ၣ်လီၤ. တၢ်ဘျုးလီၤ.